ဂီၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ် ကညီဖိကျၢၢ်ဃံဒီဘ့ၣ်နီၤ, တဂီၤညါအံၤ ပကဘၣ်ဖးဖှိၣ်ဒီးဖုကၠီၤစဲအဟုစးဒီး သုးခိၣ်ဆံၣ်လ့ၤအဟုစးနီၤ, လၢတၢ်န့ၣ်အဃိအံၤ ဟုစးဟဲလံနီၤ. မ့ၢ်အကစၢ်နီၤ တၢ်အိၣ်ဖှိၣ်ကရၢလၢအူဟဲထါ อาจารย์ ဘၣ်ဘၣ်ကဲမး ผู้จัดการ လၢယီၤဆံကၠိနီၤ ผู้จัดการ อาจารย์วายุ ဘၣ်ဘၣ်ကဲမး ပဆီလီၤကိးဂၤလီၤနီၤ นักศึกษา นักศึกษา ပှၤကၠိဖိ အကွၢ်ဒၣ်ကဲမးနီၤ. အံၤပမၤဘၣ်တကိးဒ်ပပှၤကလုာ်ကထူၣ်ဖျဲးလၢတၢ်ဆီၣ်တံၢ်မၤနၢၤ, ဒီးပကဃူဒီဃူဃူတုၤလၢပကန့ၢ်က့ၤ ပကီၢ်သူလ့ၤပတၢ်သဘျ့နီၤ. ဟဲအိၣ်ဂီၢ်လံနီၤ ယဆိကမိၣ်လၢ တနံၤညါအံၤ ပကဘၣ်မၤပှဲၤထီၣ်ဝဲဒၣ်အတဲာ် 250 နီၤ, ဒီးခဲခီနွံဒီး ပကတီၣ်ထီၣ်က့ၤဒီးလၢအခီၣ်ထံးဒီးနီၤ. အံၤဟဲပျဲပျဲလံနီၤ. အံၤအိၣ်က့ၤဒီးလၢမဲၢ်လီၤခံဝဲ မဲၢ်လီၤထၣ်ဝဲ ပၣ်ခးပူၤဝဲ အူဟဲထၣ်ဝဲနီၤ. ချါလၢဖျိးပံနီၤဟီ, ဒီပုၢ်ဒီဝဲၢ်လၢပဘဲသၣ်နံၤကၢ် ပထံပခၣ် ပဘဲသၣ်ပဆူၣ်ပဆါထီဖျ့ၣ်ကွဲးတက့ၢ်ဃီၤတက့ၢ်ဖျ့ၣ် ဘဲတဆါ ထံးမဲာ်နၢ် ဘဲတမဲာ်ဆှးမဲာ်နၢ်ဝဲဃုာ်ဒီး ပဘဲသၣ်နံၤကၢ်ပခၣ်သူလ့ၤဒီး ပအီခံဆှီထီၣ်သၣ်နီၤ. အယိာ်နီၤ ဂ့ၤလၢဒီပုၢ်ဝဲၢ်လၢတဲခါနီၤ คริสตจักรเมืองฮอด ဂ့ၤလၢတဲခါဒီးဂ့ၤလၢတဂဲၤမဲၢ်ကဲမနီၤ သရၣ်ဒူ อาจารย์ ศาสนาจารย์ประวิทย์နီၤ. အယိာ်အိၣ်ကးလၢအိၣ်ကွၢ်ဘၣ်ဒီးနီၤ ယဆီၣ်ဝဲလၢန့ၣ်ယိာ်ဒီး ပဘဲအီခံဆှီတၢ်ထီၣ်ဘၣ်ဝဲဒီးခံယဲၢ်ဘျ့ မ့ၢ်ကီးဒီးဖျီၣ်ခူဖျီၣ်နဲၣ်လၢခၣ်သူလ့ၤမ့ၢ်ဂ့ၤမဲာ်န့ၣ်ဘ့ၣ်ဒီးနီၤ လိယိာ်လပီဒီးနီၤ. ယဆီၣ်မီၤ မုၢ်ထုးခဲလီၤမုၢ်ဂီၤလီၤဟီ လၢမုၢ်ထူၣ်ခါဒီး ပဖးဖှိၣ်က့ၤဘုကဝံၤလီၤနီၤ. တၢ်ဘျုးကစၢ်အဆိဂ့ၤ. မ့ၢ်ဒီပုၢ်ဒီဝဲၢ်နံၤလၢအဂ့ၤကိးဂၤဒဲးနီၤ အံၤတၢ်အိၣ်ဖှိၣ်လၢပၣ်ခးနီၤ ဟဲဟုစးဟဲဒီးလံ တၢ်အိၣ်ဖှိၣ်လၢပၣ်ခး ကရၢဆၣ်လီၤလးပၢ်နီၤ တၢ်အိၣ်ဖှိၣ်ကရၢကရၢဒံးဖီ ကရၢနယူၢ်ဒီးဂၤစုကဲမးနၤ အဝဲဒၣ်ဂဲၤကီၢ်သူလ့ၤယဲၢ် ဆူဆူတဲဒၣ်နီၤ တဲပှၤသုးဖိလၢဆူဆူနီၤ. အံၤလၢပၣ်ခးန့ၣ်တဲ 10 ယၤဂ့ၤ ပၣ်ခးပူၤတဲ 10 မဟါဘီမုၢ်ထူၣ်ပာ်ဝဲဒၣ်လၢမဲၢ်လီၤခံတဲ 10 ဒီးကမှံဖီပာ်ဝဲလၢမဲၢ်လီၤထၣ် အတဲ 10 အအံၤကျါအံၤန့ၣ်လၢတၢ်ဂၤဟုၣ် อาจารย์ประวิทย์ ကရၢဒိၣ်ประวิทย์ KTG ဝဲ အပှၤန့ၣ် အတဲ 25 တဲ ဒီးဒုးကရၢ อาจารย์ สรเดช ဝဲနီၤ အတဲ 20 နၤ 20 နီၤ. ဟဲဃဲၤဒီးဟးက့ၤဒီးလၢအူဟဲထၣ်ဝဲ အတဲ 10 ဟဲဃဲၤဟးက့ၤဒီးလၢပဒူၣ်ဖိထၢဖိနီၤ. ယဆိကမိၣ်လၢ ခီၣ်ထံးပဒူၣ်ဖိထၢဖိန့ၣ် ယၤယဒူၣ်ဖိထၢဖိန့ၣ် ယကမၤဒၣ်တၢ် 15 တဲလီၤနီၤ. ကန့ၣ်တပှဲၤထီၣ်ဘၣ်နီၤ လၢ 200 ဘျဲၣ်ဒီး အိၣ်က့ၤ 100 ဘျဲၣ်ဒိၣ်ဝဲ ပဒူၣ်ဖိထၢဖိပမၤပှဲၤထီၣ်က့ၤဒီးနီၤ. ကန့ၣ် ဟဲဒ်နီၤ ယဆိကမိၣ်လၢကလၢတၢ်တကါအံၤလီၤနီၤ လၢပကထီၣ်ကလၢမီတီကၤခိၣ် စံးဘျုးဘၣ်က့ၤဒီပုၢ်ဒီဝဲၢ်ကိးဂၤ လၢတၢ်အိၣ်ဖှိၣ်တဖုဘၣ်တဖု လၢဟ့ၣ်လီၤဆူၣ်ဟ့ၣ်လီၤစး အကၢ်စိးဘၣ်ဝဲဒၣ်န့ၣ် မဟါန့ၣ်န့ၣ် ဘုန့ၣ် တၢ်ဂၤတတဲခံတဲသၢတဲလွံၢ်တဲယဲၢ်တဲဃုတဲနီၤ ဘုဃုတဲ ဃုတဲမးနွံတဲနီၤ တၢ်ကျါအံၤနီၤ. ဟဲဃဲၤဒီးလၢဟုစးန့ၣ်တဲ 13 တဲနီၤ. တၢ်န့ၣ်အဃိ စံးဘျုးက့ၤတၢ်အိၣ်ဖှိၣ်အူဟဲထၣ် စံးဘျုးက့ၤတၢ်အိၣ်ဖှိၣ်မဲၢ်လီၤခံ စံးဘျုးက့ၤတၢ်အိၣ်ဖှိၣ်လၢပၣ်ခး စံးဘျုးတၢ်အိၣ်ဖှိၣ်လၢအူဟဲထၣ် စံးဘျုးက့ၤတၢ်အိၣ်ဖှိၣ်လၢတၢ်ဂၤဟုၣ် ဖီစဝၣ်နၤ ဖီစဝၣ်မုၢ်ခီၣ်န့ၣ် ယပုၢ်ထံဖီမိၢ်ဝဲဒၣ်န့ၣ် သၢတဲ ဒီးယပုၢ်ဒံဝဲဒၣ်န့ၣ် ခံတဲ ဟဲဃဲဒီးစံးဘျုးက့ၤလၢတၢ်အိၣ်ဖှိၣ် OIC နီၤ လၢယဖိခွါကဲတၢ်အိၣ်ဖှိၣ်ကရၢနီၤ ဒီးယဲၢ်တဲနဲ စံးဘျုးက့ၤနတၢ်လီၤဒီးနၤ တၢ်အံၤဒုး ပှဲၤအံၤဂၤနဲ စံးဘျုးက့ၤ ပကီၢ်မဲၢ်လီၤခံ စံးဘျုးလံ မဲၢ်လီၤထၣ် စံးဘျုးလံ ပၣ်ခး စံးဘျုးလံ အူဟဲထၣ် စံးဘျုးလံ ဖီစဝၣ် စံးဘျုးလံ နနၤဆၣ်လၢကရၢနိအၤ ယဖိခွါ စံးဘျုးလံ အကၢ်စိးဘၣ် အတၢ်အိၣ်ဖှိၣ် စံးဘျုးလံ ကရၢဒိၣ် ประวิทย์ စံးဘျုးလံ KTG ကရၢခိၣ် တၢ်ဂၤ อาจารย์ สุรเดช ပစံးဘျုးလံနီၤ. ဟုစးတဲ 200 ဘျဲၣ်ဒိၣ်အံၤ ကလဲၤလီၤလၢသုးက့လၢ ပှၤဂဲၤအံၤပထံပကီၢ်နီၤ လၢဖုကၠီၤစဲၣ် တၢ်ကစၢ်ယွၤကအိၣ်ဒံးပဖုကၠီၤစဲၣ် ကစၢ်ယွၤကအိၣ်ဒံးဖု ပဖုဖးဒိၣ်ဖးလံၤသုးက့နွံဘ့ၣ်နီၤ လဲၤလၢသုးခိၣ်သုးနၢ်ကိးဂၤဒဲးနီၤ လၢ ယိၤဒီးကၠံကဲဒီးမး အဝဲဒၣ်ဂဲၤတၢ်ပၢၢ်ဆၢယံာ်လံနီၤ မၤရ့တကဲတၢ်အိၣ်ဖှိၣ်ကရၢနီၤ တီၣ်ထီၣ်ဃုစးဒုးအါအီၤမး စှၤအီၤမးလီၤ. စံးဘျုးဒီပုၢ်ဒီဝဲၢ်ကိးဂၤဒဲး ပှၤဃုာ်န့ၣ်ပှၤပှိၤလီၤနီၤ. တၢ်ဘျုး ကစၢ်အဆိၣ်ဂ့ၤဆိၣ်ဝါနီၤ. အံၤ 200 ဘျဲၣ် လၢပ 100 ဘျဲၣ်န့ၣ် ဟဲလၢတၢ်အိၣ်ဖှိၣ်ဖိနီၤ. အိၣ်လၢ 100 ဘျဲၣ်န့ၣ်ဒီး ပဒူၣ်ဖိထၢဖိ ပကမၤပှဲၤထီၣ်က့ၤနီၤ. ကစၢ်ယွၤကိး ကစၢ်အဆိၣ်ဂ့ၤကိးဂၤဒဲး တၢ်ဘျုးနီၤ. မ့ၢ်နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ. ကန့ၢ်မုၢ်နၤခါလံနီၤ ပဟဲမၤန့ၢ်ဟုစးလၢအဖၢဟီၣ်နီၤ. ကန့ၢ်လၢကရၢဒိၣ်စိဘးဖဲနီၤ. အံၤ အစၢ်ဘီ စၢ်ဘီ ဘၣ်ဘၣ်ကဲမ့ၢ်နၤ, ယဝဲၢ်လူဒံဘၣ်ဘၣ်ကဲမ့ၢ်နီၤ. အံၤ ပဘၣ်သးန့ၣ်ထံကီၢ်ဒီး ပအိၣ်ဘှံးတချုးဘၣ်နီၤ. အံၤန့ၣ်ဟုစး တဟါညါကပှဲၤမီတီကၤတဘ့ၣ်ဒီးနီၤ. လၢဂီၤကအိၣ်ဒီးလၢမဲၢ်လီၤခံဝဲ, မဲၢ်လီၤထၣ်ဝဲ, ပၣ်ခးပူဝဲ, အူဟဲထၣ်ဝဲနီၤ. စးအၢတဟါညါအံၤမး ကတြီကဲနီၤ. ကွၢ်တကွၢ်မး အိၣ်ဂီၢ်ဒံးနီၤ. အိၣ်တပူၤဒံးနၤဧၢနီၤ. ယဆိကမိၣ်လၢကတြီကဲဂၤနီၤ. လၢတၢ်န့ၣ်အဃိတဂၤလၢလီၢ်တဂၤလၢလီၢ်နီၤ. အံၤဒုး ပမ့ၢ်ဘၣ်သးထံၣ် ပဘၣ်သးကီဧါဒုး, ဒီနံၤညါအိၣ်ဘှံးတချုး ဆံၣ်ဆါတချုး အ့ၣ်ဆါတချုးဒုး ပဟဲလၢ ဖးယံၤဖးယီၢ်ယါဒီးတကဲလၢၤဘၣ်. မ့ၢ်လီၤ ပမ့ၢ်နိအပှၤသုးဖိခီဒုး ပဝဲဒၣ်တပ့ၢ်ဒီးပှၤနၢနီၢ်ကဲဘၣ်. တဂၤလၢလီၢ်တဂၤလၢလီၢ်နီၤ. ကစၢ်ယွၤဆိၣ်ဂ့ၤဆိၣ်ဝါတၢ်ဘျုးကိးဂၤဒဲး.